လၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC အတၢ်ကစီၣ်တခါ, အဝဲကွဲးကဒီးဝဲဒၣ်လ့ၢ်ဂီၤ အတၢ်ဒုးဖဲအပူၤကွံာ် အဂ့ၢ်အကျိၤန့ၣ်လီၤ. အဃိသတးဒီးန့ၣ်ဒီး ယဖးကွၢ်ဝံၤလံ ဒီးမ့ၢ်ကဒီးဝဲဒၣ်တၢ်ဂ့ၢ်တခါလၢ ယဆိကမိၣ်သးပှၤကွၢ်တၢ်ဖိသ့ၣ်တဖၣ် ယတတဲဂုာ်ဘၣ်သုဒံးဘၣ်. အဃိသတးဒီးန့ၣ်ဒီး ယကွၢ်အိၣ်ဒီးတၢ်အသီတနီၤ အဃိန့ၣ် ယကဟံးန့ၢ်ဒီး ယကဟဲဖးပၠး ဒီးတဲဂုာ်တံၤသကိးသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤ KIC ကွဲးလီၤဝဲဒၣ်အခိၣ်တီဒ်အံၤ လ့ၢ်ဂီၤကၠိတၢ်ဒုးအပူၤ ကျိချံပှၤသၣ်အမဲာ်ညါ တၢ်ဖီၣ်န့ၢ်ဒုၣ်ဒါတနီၤ အဝဲအံၤလီၤ မ့ၢ်ဝဲဒၣ်တၢ်အသီ လၢတၢ်ဖီၣ်ချုးဝဲဒၣ်ဒုၣ်ဒါတနီၤန့ၣ်လီၤ. ဒီးတနီၤကိးကးဝဲဒၣ်လၢလ့ၢ်ဂီၤကၠိကဒီး တိၢ်ခိၣ်တၢ်ကစီၣ်န့ၣ်ဒီး ယိၤကိးလၢမီဖါသူ, ယမီဖါသူပိာ်ဝဲဒၣ်ယိၤခံ, ဒီးလၢခံဘျီန့ၣ်ဒီးကိးလၢလ့ၢ်ဂီၤ, တနီၤကိးလၢမီၢ်ကလး, ဒီးယကိးလ့ၢ်ဂီၤတထံၣ်ထံၣ် မီၢ်ကလးထံၣ်ထံၣ် တဝီညါပၢတကးလၢလ့ၢ်ဂီၤကၠိကး, တဘၣ်တၢ်နီတမံၤဘၣ်. ယဆိကမိၣ်သးလၢမ့ၢ်ဒၣ်တၢ်လီၢ်တတီၤဃီန့ၣ်လီၤ. ပှၤအါဒံအါဂၤတကကိးဝဲဒၣ်အါမံၤအါမျိၤန့ၣ်လီၤ. တၢ်ကစီၣ်န့ၣ်ဒီး KIC ကွဲးလီၤဝဲဒၣ်လါအ့ဖြ့ၣ် 21 သီ 2025 ဖဲတၢ်တနံၤညါအံၤန့ၣ်လီၤ. ကဲ, တၢ်ကစီၣ်ခိၣ်တီဖီလာ်အဝဲကွဲးဝဲဒၣ်ကကါအံၤ KNU ကညီဒီကလုာ်စၢဖှိၣ်ကရၢ သုးက့နွံဖၣ်အးကီၢ်ရ့ၣ် တန့ဆါကီၢ်ဆၣ် ကညီဒီကလုာ်ဂၢၤသးသုးမုၢ်ဒိၣ် KNDO သုးရ့ၣ်ယဲၢ်ဟီၣ်ကဝီၤ လ့ၢ်ဂီၤကၠိတၢ်ဒုးအပူၤ ကျိချံပှၤသၣ်အမဲာ်ညါ တၢ်ဖီၣ်န့ၢ်ဝဲဒုၣ်ဒါအိၣ်ဝဲအဂ့ၢ် ဟီၣ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. ကျိချံပှၤသၣ်ဒီးပထံၣ်ဘၣ်လံလၢတၢ်ဂီၤပူၤ, မ့မ့ၢ်လၢတၢ်ဖီၣ်တမူန့ၢ်ဝဲဒၣ်ဒုၣ်ဒါတခါအံၤဒုး တနၢ်ဟူဘၣ်ဒံးဘၣ်. ပနၢ်ဟူခါခါအံၤလီၤ. ဒီးပှၤလၢအပာ်ဖျါထီၣ်တၢ်န့ၣ်ဒီး တဲဝဲဒၣ်လၢဟီၣ်ကဝီၤပှၤဘၣ်မူဘၣ်ဒါ, အဝဲမ့ၢ်ပှၤလၢအပာ်ဖျါထီၣ်ဒုးသ့ၣ်ညါဝဲဒၣ်တၢ်ဂ့ၢ်တခါအံၤန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ မီဖါသူ မီၢ်ကလး ကိးလၢလ့ၢ်ဂီၤကၠိ ပယီၤသုးကလၢၤအံၤ KNU သုးက့နွံ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တီခိၣ်ရိၣ်မဲ ဒီးတၢ်ပၢၢ်ဆၢသုးပာ်ဖှိၣ်ထီၣ်မၤန့ၢ်ဝဲ ဖဲအပူၤကွံာ်လါအ့ဖြ့ၣ် 19 သီ ဟါခီအနံၤ အဂ့ၢ်သ့ၣ်ညါဘၣ်န့ၣ်လီၤ. တၢ်မၤန့ၢ်ဝဲဒၣ်ဖဲ 19 သီ ဟါခီလီၤ, တၢ်တခါန့ၣ်ဒုးပသ့ၣ်ညါအီၤ ကိးဒံကိးဂၤလီၤ. ပှၤယိၤတၢ်ကစီၣ်နာ်က့ ကျၢၤဝဲဒၣ်ဂ့ၤမး, တၢ်ဒုးကဲထီၣ်န့ၣ် ယဲမးယနၢ်ဟူနၢ်ပှ့ၤတၢ်နီတမံၤဘၣ်. ယိၤတဲဝဲဒၣ်ဆဲးလံ တဲဝဲ, ဒီးမ့ၢ်ကဲဃဲဒီးတဲလီၤဝံၤဘျီဒီးဆဲးတပှၢ်တၢၢ်ဒီးပှၤတဂၤ, ပှၤတဲပၠးယၤလၢ Messenger အိၣ်တနီၤ, ဆိကမိၣ်သးမ့ၢ်လၢယိၤဒၣ်လဲာ်န့ၣ်ဒီးတၢ်ကစီၣ်ချ့ဒူၣ်ချ့ဒံးကလဲာ် လီၢ်ခၢးဝဲဒၣ်အနါနၢဂ့ၤတဲာ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ လ့ၢ်ဂီၤကၠိသုးကလၢၤ တၢ်ဒုးအပူၤ ကညီတၢ်ထူၣ်ဖျဲးသုးမုၢ်ဒိၣ် KNLA မၤန့ၢ်ဝဲတၢ်စုကဝဲၤ စုကဝဲၤကျိချံပှၤသၣ်တဖၣ် အါမးအမဲာ်ညါ ဖီၣ်န့ၢ်ဝဲဒုၣ်ဒါတနီၤအိၣ်ဝဲ တကတီၢ်ခါခဲအံၤ တၢ်မၤစဲလဲဝဲဟီၣ်ကဝီၤတၢ်လီၢ်တၢ်ကျဲအဖၢမုၢ်ဒံးလီၤ. အဂ့ၢ် KNDO သုးရိၣ်မဲခိၣ်ကျၢၢ် သုးခိၣ်ကျၢၢ်ဖိ စီၤစံလ့ၣ် စံးဘၣ် KIC တၢ်ကစီၣ်ဒ်အံၤန့ၣ်လီၤ. အဝဲန့ၣ် တၢ်တဝီညါအံၤ အဝဲမ့ၢ်ဝဲဒၣ် KNDO မတၤဒ်လဲၣ် ကိးဝဲဒၣ်နီၣ်ဂံၢ်ယဲၢ်ဧါ အဟီၣ်ကဝီၤ, အဃိသတးဒီးန့ၣ်ဒီး သုးခိၣ်စံလ့ၣ် အဝဲဒၣ်ပာ်ဖျါ ဒုးသ့ၣ်ညါဝဲဒၣ် KIC ကညီတၢ်ကစီၣ်ဒ်အံၤန့ၣ်လီၤ. တဲဝဲဒၣ်မ့ၢ်လီၤ. တၢ်စုကဝဲၤလၢပမၤန့ၢ်ပၣ်ဃုာ်ဝဲဒုးအိၣ်တပူၤလီၤ. ဒုၣ်ဒါလၢပဖီၣ်န့ၢ်တဖၣ်န့ၣ်စ့ၢ်ကီး ပန့ၢ်ဃုာ်ဒီးတၢ်စုကဝဲၤလီၤ. ပှၤလၢဃ့ၢ်ထီၣ်တနီၤအကျါဒုး ပာ်လီၤဘၢ ခူၣ်လီၤဘၢဃာ်ဝဲအစုကဝဲၤအိၣ်ဝဲအဃိ ပသံကွၢ်သံဒိး ဒီးပက့ၤဃုဃိထုးထီၣ်က့ၤလံ. တနီၤတခီ တတဲဖျါဝဲဒံးဘၣ်အဃိ ပရှဲလဲတလၢာ်ဒံးဘၣ်, ပမၤအဖၢဒံးလီၤ. မ့မ့ၢ်လၢစံၣ်ဖျိးလၢကၠီၣ်တဲၣ်ပူၤတခီ မ့ၢ်အိၣ်ပှဲၤဂၤလဲၣ် ပတသ့ၣ်ညါဘၣ်အဂ့ၢ်စံးဝဲဒၣ်န့ၣ်လီၤ. နၤ ပယီၤသုးအံၤဒုး ယသ့ၣ်ညါဒိၣ်အဂၤတအါဘၣ်. ဘၣ်ဆၣ်သနာ်က့ဒီး အစံၣ်ဖျဲးလၢယိၤကီၢ်ပူၤအချုးကးတနီၤလီၤက့နၤ တဲဝဲဒၣ်. အဃိသတး ပှၤလၢတၢ်ဖီၣ်အကျုာ်သ့ၣ်တဖၣ်ဒီး ပှၤကးအီၤန့ၣ် တၢ်စုတၢ်ဝဲၤသ့ၣ်တဖၣ် နလဲၤခူၣ်လီၤ နလဲၤဘါဘၢကလဲၣ် ဒီးတဲဖျါဝဲဒၣ်ဒုးအိၣ်တနီၤ တတဲဖျါဝဲဒၣ်ဘၣ်ဒီး အိၣ်တနီၤစ့ၢ်ကီး တဲဝဲ. ဝံၤဘျီန့ၣ် ကွဲးကဒီးဝဲ မီဖါသူ လ့ဂီၤကၠိသုးကီၣ်ကးသုးကလၢၤအံၤ ပယီၤသုးအနီၣ်ဂံၢ်အိၣ်ဝဲဒၣ် တအါန့ၢ်အဂၤ 20 ဘၣ်, ဒီးသုးကလၢၤအပူၤ ပှၤတီခိၣ်ရိၣ်မဲ ပှၤတီခိၣ်ရိၣ်မဲတၢ်အိၣ်ထဲသုးဒ့ခိၣ်ပတီၢ်တဂၤလီၤ. ဒီးတၢ်စုကဝဲၤလၢတၢ်မၤန့ၢ်အီၤမ့ၢ်ဂ့ၤ, ဒုၣ်ဒါလၢတၢ်ဖီၣ်မူဒံးန့ၢ်မ့ၢ်ဂ့ၤ, အနီၣ်ဂံၢ်နီၣ်ဒွးန့ၣ် တၢ်မၤလီၤတံၢ်အီၤအဖၢမုၢ်အဂ့ၤ ဟီၣ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. ကျိချံဒုးအိၣ်အါက့ၤနၤ အဃိသတးဒီးန့ၣ်ဒီး ပထံၣ်လၢတၢ်ဂီၤပူၤဒုး ရဲၣ်လီၤဃာ်ဝဲဒၣ်အသးဒုးအိၣ်တပူၤညါက့ၤ, အဃိန့ၣ်ဒီး ကမၤလီၤတံၢ်လီၤဆဲးကဒီးဝဲဒၣ်တဘျီ, ဒီးတဲဝဲဒၣ်သုးကလၢၤဝဲအံၤဒုး ပယီၤအိၣ်တအါန့ၢ်အဂၤ 20 ဘၣ် တဲဝဲဒၣ်ကကန့ၣ်, ဒီးပှၤလၢအတီခိၣ်ရိၣ်မဲလၢသုးကလၢၤတဖျၢၣ်ပူၤန့ၣ် တဲဝဲဒၣ်လၢ မ့ၢ်ဒၣ်သုးဒ့ခိၣ်အပတီၢ်လီၤ. ကဲ, ကွဲးကဒီးဝဲဆူမဲာ်ညါ တကတီၢ်ဃီ သုးကလၢၤအံၤ ခီဖျိအိၣ်ဘူးဝဲဒၣ်ဒီးကညီဖီၣ်စုကဝဲၤကရူၢ်ကရၢ ဒ်အမ့ၢ်သုးခိးကီၢ်ဆၢ BGF ဃုာ်ဒီးကညီတၢ်မုာ်တၢ်ခုၣ်ကီၣ်ကးကရၢ PC အဃိ ပညိၣ်ခးလီၤဝဲတၢ်ဆူကမျၢၢ်လီၢ်ကဝီၤဖိအိၣ်ဆိးတၢ်လီၢ်တၢ်ကျဲ တအိၣ်ဝဲဘၣ် ဘၣ်ဆၣ် တၢ်ဒုးအပူၤခံခီခံကပၤ တၢ်ခးလိာ်သးအဖီခိၣ် လီၢ်ကဝီၤဖိအဂၤ 200 ဘျဲၣ် ဘၣ်ဃ့ထီၣ်ဝဲဆူကၠီၣ်တဲၣ်တကပၤ အိၣ်ဝဲအဂ့ၢ် သ့ၣ်ညါဘၣ်ဒံးပှၤဘၣ်မူဘၣ်ဒါတဖၣ် စံးဝဲဒၣ်အသိးန့ၣ်လီၤ. တဲဝဲဒၣ်လီၢ်ကဝီၤဝဲန့ၣ်ဒီး မ့ၢ်ဝဲဒၣ် BGF အတၢ်လီၢ်က့ၤ PC ဒီးအတၢ်လီၢ်က့ၤ တဲဝဲဒၣ် ဒီးမၤတဘၣ်ဘၣ်. မ့မ့ၢ်လၢတၢ်ဒုးတၢ်ယၤကဲထီၣ်ခါဒုး ဒ်သိးဒီးပသ့ၣ်ညါအသိးလီၤ. ပှၤဟဲစံၣ်ဝဲဒၣ်လၢယိၤကီၢ် 200 ဘျဲၣ်န့ၣ်လီၤ. ဒီးလၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ် ကကအံၤ ဒ်န့ၣ်အသိး သုးကလၢၤအံၤ မ့ၢ်သုးကလၢၤတဖျၢၣ် လၢအအိၣ်ဆီလီၤဝဲအသးယံာ်လၢအနံၣ် 30 ဘျဲၣ်ဃၣ်ဃၣ်လံ, ဒီးအိၣ်ဝဲဒီးတၢ်ရဲၣ်တၢ်ကျဲၤ လၢကဒိၣ်စိဒိၣ်ကမီၤဝဲ ထံဆၢကီၢ်ဆၢတၢ်လီၢ်တဖၣ် ဒီးဃုာ်ဒီးကီၢ်ပယီၤဒီတဘ့ၣ်အဃိ တၢ်ထီၣ်ဒုးဟံးန့ၢ်ကွံာ်ဝဲအဂ့ၢ် KNDO ခိၣ်နၢ်တဖၣ်စံးဝဲဒၣ်န့ၣ်လီၤ. တၢ်ကစီၣ်န့ၣ်ဒီး ကွဲးဃာ်ဝဲဒၣ်တုၤဖဲန့ၣ်လီၤ. တဲဝဲဒၣ်လၢ ပယီၤသုးကလၢၤတဖျၢၣ်အံၤန့ၣ် မ့ၢ်အအိၣ်အနီၣ်ဂံၢ်စှၤဘၣ်ဆၣ်သနာ်က့ဒီး ဆီလီၤသးနံၣ် 30 ဘျဲၣ်လံ. တၢ်လၢနအိၣ်နံၣ် 30 ဘျဲၣ်ဒီး ယဆိကမိၣ်သးလၢတမ့ၢ်လၢပှၤ လဲၤဆဲးတိဆဲးခွဲးအီၤဘၣ်ယၢၤ, ဒီးအနီၣ်ဂံၢ်နီၣ်ဒွးမ့ၢ်အိၣ်ထဲလီၤဒုး, အဃိသတးဒီးန့ၣ်ဒီး ယဆိကမိၣ်သးဘၣ်တီၤလၢတၢ်တခီညါအံၤခီ လၢပဝဲဒၣ်ကီၢ်သူလ့ၤတကပၤ ပစးထီၣ်လူၤခွဲးသိၣ်ခွဲးပျီကွံာ်ဝဲဒၣ် ပယီၤသုးကလၢၤလၢအအိၣ်ဝဲဒၣ်လၢသူမှဲအကၢၢ်နံၤသ့ၣ်တဖၣ် တဘျီတဖျၢၣ် တဘျီတဖျၢၣ် တဘျီတဖျၢၣ်အဃိသတးဒီးန့ၣ်ဒီး ဒ်သိးဒီးပသ့ၣ်ညါဘၣ်အသိး ပစးထီၣ်ထံၣ်ဘၣ်လံ လၢသုးက့နွံဟီၣ်ကဝီၤ အဃိသတးဒီးန့ၣ်ဒီး တၢ်တဖျၢၣ်အံၤသနာ်က့ အတဲဝဲဒၣ်လၢပှၤတၢ်ရဲၣ်တၢ်ကျဲၤန့ၣ် အိၣ်လၢကဒိၣ်စိဒိၣ်ကမီၤ လၢထံဆၢကီၢ်ဆၢ ဃုာ်ဒီးအထံကီၢ် အခိၣ်အနၢ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်တဘၣ်သးပာ်တ့ၢ်ဝဲဒၣ်က့ဘၣ် ဒီးမၤဘၣ်ပှၤတဂၤဒီးတၢ်တအိၣ်နီၣ်ဂံၢ်ထဲန့ၣ်လဲၣ်. အဃိသတးဒီးန့ၣ် ဒ်လဲၣ်ဒ်လဲၣ်ဒုး ဘၣ်သးဒိၣ်စိဒိၣ်ကမီၤဘၣ်ဆၣ်သနာ်က့ ကၢထီၣ်အခံလံခဲကနံၣ်အံၤန့ၣ် တအိၣ်လၢၤဘၣ်. အဃိန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ် လၢပသ့ၣ်ညါအါထီၣ်ကဒီးဝဲဒၣ် လၢအဝဲဒၣ် သုးခိၣ်ရှံလ့ၣ် လၢ KNDO အခိၣ်ဒိၣ်ကတၢၢ် အဝဲဒၣ်ပာ်ဖျါဃာ်ဝဲဒၣ်အသိးန့ၣ်ဒီး ပသ့ၣ်ညါအါထီၣ်ဘၣ်န့ၣ်လီၤ. မ့မ့ၢ်လၢပှၤဖီၣ်တမူအဃိန့ၣ်ဒီး အနီၣ်ဂံၢ်နီၣ်ဒွးသနာ်က့ဒီး တဘၣ်တၢ်ပာ်ဖျါဝဲဒၣ်ဒံးက့ဘၣ်. ကျိချံပှၤသၣ် အနီၣ်ဂံၢ်နီၣ်ဒွး မ့ၢ် AK ပှဲၤတိၣ် AR ပှဲၤတိၣ် မီထးပှဲၤကျီၣ် တၢ်တခါန့ၣ်ဒုး တဘၣ်တၢ်ပာ်ဖျါဝဲဒၣ်ဒံးက့ဘၣ်. အဃိသတးဒီးန့ၣ်ဒီး ဘၣ်တၢ်နီတမံၤဘၣ်. ယဆိကမိၣ်ဒၣ်တၢ်လၢအရ့ဒိၣ်ကတၢၢ်န့ၣ်ဒီး ပမ့ၢ်နၢ်ဟူဘၣ်လၢ ပယီၤသုးကလၢၤတဖျၢၣ်လၢ်လၢ်မ့ၢ်ဂ့ၤ မ့ၢ်ကၢထီၣ်အခံန့ၣ်ဘၣ်လံ. ပှၤထံဖိကီၢ်ဖိ ပှၤကမျၢၢ်ဖိသ့ၣ်တဖၣ် သူၣ်ခုသးခုလီၤ. အနီၢ်ကီၢ်န့ၣ်မ့ၢ်ထဲလိၤလိၤ ယဆိကမိၣ်တၢ်လၢယကလဲၤတနီတနံၤက့ဒီး ဖဲတၢ်သီၣ်တၢ်သဲစးထီၣ်ဝဲဒၣ်အသးတသီခံသီန့ၣ် ယသံကွၢ်သံဒိးလိာ်သးဒီးပှၤကညီလၢအိၣ်ဘူးလၢလီၢ်ကဝီၤဖဲန့ၣ် ယဆိကမိၣ်ယကလဲၤ ယတိာ်ပာ်လၢကလဲၤပှၢ်တၢၢ်လီၤ. ယဟ့ၣ်တချုးလဲၤဒ်ဒီး ပှၤတဂၤတဲဝဲကၢထီၣ်ခံဂီၤလံဒီး, ဒီးပဝံဝဲဒၣ်ဖဲန့ၣ်န့ၣ်, ယကးလိာ်သးဒီးအဝဲဒၣ် ဒ့ခွါတဂၤ အဝဲ contact လိာ်သးဒ်လၢ Messenger, ယကးဒီးတၢ်တခွံၣ်တၢ်တခီၣ်န့ၣ် မ့ၢ်ကျီၢ်ပူၤယၤ တဲဝဲဒၣ်ကျီၢ်ပူၤဝဲ တဲကျီၢ်ပှ့ၤဘၣ်လီၤ. ယဆိကမိၣ်သးဒီးဃုစ့မ့ၢ်တဘၣ်ဘၣ် ယကပှ့ၤနးပှ့ၤနုဝဲလၢကစၢ်က့ဒ်မ့ၢ်ဝဲသ့ဧါပှၤတဂၤ, ပဖျီခီလံဒီး, ညီကၣ်က့ၤဒၣ်ဃီ, အဝဲန့ၣ်ဒီး မ့ၢ်ကဒီးဝဲဒၣ်တၢ်လီၢ်တတီၤ လၢဒုးသးခုပဝဲဒၣ် ထံဖိကီၢ်ဖိသ့ၣ်တဖၣ်န့ၣ်လီၤ. ကဲ, အဝဲန့ၣ်ဒီးမ့ၢ်ဝဲဒၣ် KIC အတၢ်ကစီၣ် လၢကွဲးလီၤဃာ်ဝဲဒၣ် ဒီးယဟဲတဲပၠးဂ့ၤတံၤသကိးန့ၣ်လီၤ. ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုး.